ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ February ထီၣ် 27 သီ, 2023 ဒီးပကမၤလိသကိး လံာ်ယဲၢ်မိၤၡ့ အဆၢဒိၣ် 27 ဆၢဖိ 1 ပလၢ 26 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နမၤဘျါက့ၤပှၤဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ် ပကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ လၢအဒိၣ်ဝဲယိာ်ဝဲ, ဒီးပကနူပၢၢ်နၢ်ပှၤ, ပကဘၣ်ဆိၣ်ဂ့ၤဆိၣ်ဝါ, ဒီးပကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂၤအဂီၢ် ခွဲးသူၣ်ခွဲးပျီပသး, ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢ, ဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ, ထံဆၢကီၢ်ဆၢ, ထံဂုၤကီၢ်ဂၤ, လဲၤက့ၤဖံးမၤအိၣ်ဆိးအီၣ်အီတမံၤလၢ်လၢ်, ကစၢ်ကွၢ်က့ၤပှၤ, ဆှၢပှၤ, ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ်, ပစံးဘျုးက့ၤနၤ ထဲနဖိယ့ၣ်ၡူးခရံာ်မံၤအဃိလီၤ, ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ အဆၢဒိၣ် 27 ဆၢဖိ 1 ပတုၤလၢ 26 အတၢ်ဂ့ၢ်မိၢ်ပှၢ် လၢခ့ခါကျိာ် အဝဲခိၣ်တီအဒိၣ်အီၤန့ၣ်မ့ၢ်ဝဲဒၣ် တၢ်မၤလိာ်နဲၣ်ကျဲတဖၣ်လၢတၢ်နုာ်လီၤဆူကီၢ်ကနၤအၣ်အပူၤ, အဝဲတၢ်မၤလိာ်နဲၣ်ကျဲတဖၣ်, တၢ်မၤလိာ်နဲၣ်ကျဲတဖၣ်လၢ တၢ်နုာ်လီၤဆူကီၢ်ကနၤအၣ်အပူၤန့ၣ်လီၤ. အဝဲအဆၢဒိၣ် 27 ဒီး 28 လီၤ. ဒီးအဆၢဒိၣ် 27 အတၢ်ဂ့ၢ်မိၢ်ပှၢ်တၢတမံၤအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်သိၣ်တၢ်သီတဖၣ်လၢအိၣ်ကွဲးလီၤအသးလၢလဲၤဘ့ၣ်ဘၣ်တဖၣ်အလိၤ, အဝဲဆၢဖိ 1 ပတုၤလၢ 9 လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် တၢ်ဆိၣ်အၢတဖၣ်လၢတၢ်တစူၢ်တၢ်အဂီၢ်, အဆၢဖိ 10 ပတုၤလၢ 26 န့ၣ်လီၤ. အဝဲခ့ခါကျိာ်ဒ်ဒီးနီၤလီၤ 10 တီၤလီၤ. ဒီးလၢ Bible Knowledge Commentary လၢ Dallas Seminary ထုးလီၤဝဲအီၤန့ၣ်န့ၣ် အဆၢဒိၣ် 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် covenant renewal လီၤ. ကစၢ်ယွၤမၤတၢ်အၢၣ်လီၤအီလီၤ ဒီးအဝဲသ့ၣ်တဖၣ်န့ၣ် မၤသီထီၣ်က့ၤဝဲလီၤ. တၢတမံၤအံၤန့ၣ်န့ၣ် the writing of the law အခီပညီန့ၣ်န့ၣ် တၢ်သိၣ်တၢ်သီဆၢန့ၣ် ကဘၣ်တၢ်ကွဲးနီၣ်အီၤ, ဒီးခံမံၤတမံၤအံၤန့ၣ်မ့ၢ်ဝဲဒၣ် the sacrificial offerings အဝဲအံၤန့ၣ်န့ၣ် တၢ်လုၢ်ထီၣ်ပာ်ထီၣ် တၢ်ဆူကစၢ်ယွၤအအိၣ်, ဒီးသၢခါတခါတဲဒၣ် the challenge to obey covenant တၢ်တာ်လၢတၢ်ကဒိကနၣ်, အခီပညီန့ၣ် တၢ်အၢၣ်လီၤအီလီၤလီၤ. ဒီးလွံၢ်ခါတခါန့ၣ် the arrangements of the tribes and the Levite အဝဲအံၤန့ၣ်န့ၣ် မ့ၢ်ဒၣ်တၢ်ကျဲၤလီၤတၢ်လၢ ပှၤအဒူၣ်ဖိထၢဖိဒီးအခီပညီပှၤလ့ၤဝံဖိတဖၣ်အဂီၢ်လီၤ. ဒီးယဲၢ်ခါတခါန့ၣ်တဲဒၣ် the curses အဝဲမ့ၢ်ဝဲဒၣ်တၢ်ဆိၣ်အၢတဖၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် အခိၣ်တီအတၢ်ဂ့ၢ်မိၢ်ပှၢ်န့ၣ် ပစံးလၢ ခီဂာ်မၤလၢာ်, အခီပညီအဝဲသ့ၣ်ကခီဂာ်ဝဲဒၣ် ဆူကီၢ်တၢ်စံးပာ် ဒီးအဝဲန့ၣ်ကဘၣ်မၤဝဲဒၣ်လၢာ်, ခီဂာ်ဝဲဒၣ်ယၤဒ်အထံကျိဝံၤဒီးကဘၣ်မၤဝဲဒၣ်လၢာ်ဘ့ၣ်ဘၣ်, ဒီးကဘၣ်ကွဲးနီၣ်တၢ်ခီဂာ်မၤလၢာ်လုၢ်မ့ၣ်အူ, ကဘၣ်လုၢ်ထီၣ်တၢ်လုၢ်မ့ၣ်အူ, ကွဲးသိၣ်သီဆံးအါမ့ၢ်ဃူ, အခီပညီန့ၣ်န့ၣ် ကဘၣ်ကွဲးလီၤတၢ်သိၣ်တၢ်သီဒီးပှၤကတဲဘၣ်အီၤဒီးအဝဲသ့ၣ်တဖၣ်န့ၣ် ကဘၣ်စံးဝဲဒၣ် အၤမ့ၣ် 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 ဃူဃူဖိးဖိးအံၤန့ၣ်လီၤ. ခီဂာ်မၤလၢာ်လုၢ်မ့ၣ်အူ ကွဲးသိၣ်သီဆံးအါမ့ၢ်ဃူအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 9 ဒီးအဆၢဖိ 10 လီၤ. အဆၢဖိ 9 ဒီးအဆၢဖိ 10 န့ၣ်စံးဝဲဒၣ်, ဒီးစီၤမိၤၡ့ဒီးပှၤလုၢ်တၢ်အဒိၣ် ပှၤလ့ၤဝံဖိကတိၤတၢ်ဒီးအံၣ်စရ့လးခဲလၢာ်ဒီးစံးဝဲဒၣ်, ပလီၢ်နသးဒီးကနၣ်တက့ၢ် အံၣ်စရ့လးဧၢ, တၢ်လၢမုၢ်မဆါတနံၤအံၤ နကဲထီၣ်လံယွၤနကစၢ်အပှၤဂီၢ်မုၢ်လံ. ဒီးနဘၣ်ဒိကနၣ်ယွၤနကစၢ်အကလုၢ်ကထါ ဒီးတိၢ်န့ၢ်အတၢ်မၤလိာ်ဒီးအတၢ်သိၣ်တၢ်သီ လၢယမၤလိာ်နၤလၢမုၢ်မဆါတနံၤအံၤလီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲထီၣ် အခီပညီန့ၣ် ယွၤအပှၤဂီၢ်မုၢ်, ယွၤအပှၤဂီၢ်မုၢ်လၢတဘျီန့ၣ်န့ၣ် အိၣ်လၢကုၢ်လီၤ. ဒီးလၢခံန့ၣ် ယွၤအပှၤဂီၢ်မုၢ်လၢအဟးဝ့ၤဝီၤ, ဒီးအခဲအံၤန့ၣ် ကကဲထီၣ်ယွၤအပှၤဂီၢ်မုၢ်လၢအိၣ်လၢအလီၢ်အကျဲ လၢတၢ်သဘျ့ပူၤန့ၣ်နီၤ, လၢအဝဲသ့ၣ်တဖၣ်အ settlement နီၤ, လၢကအိၣ်ဆိးအလီၢ်အပူၤန့ၣ်ဒီး အဃိသတးန့ၣ်န့ၣ်ဒီး မ့ၢ်ယွၤအပှၤဂီၢ်မုၢ်အဃိသတးန့ၣ်န့ၣ်ဒီး အဝဲကဘၣ်ဒိကနၣ်ကစၢ်ယွၤအကလုၢ်ကထါ ဒီးတိၢ်န့ၢ်အတၢ်သိၣ်တၢ်သီအတၢ်မၤလိာ်တဖၣ်အံၤန့ၣ်လီၤ. အဆၢဖိ 9 ဒီးအဆၢဖိ 10 လီၤ. အဆၢဖိ 18 န့ၣ်စ့ၢ်ကီးန့ၣ် အဝဲစံးဝဲဒၣ်လၢ ပှၤလၢအမၢပှၤမဲာ်ဘျီၣ်ဟးဖျိးကျဲတဂၤန့ၣ် မ်ဘၣ်တၢ်ဆိၣ်အၢတက့ၢ်. ပှၤဂီၢ်မုၢ်ခဲလၢာ်ကစံးအၤမ့ၣ်. အခီပညီန့ၣ်န့ၣ် ပှၤလၢသုသိၣ်သုကျါန့ၣ်န့ၣ် အခီပညီတဘၣ်မၢဝဲဒၣ်ပှၤမဲာ်ဘျီၣ်ဟးဖျိးကျဲဘၣ်. မ့ၢ်ဟးဖျိးကျဲ မ့ၢ်မၤဒ်န့ၣ်အဃိ မ်ဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်န့ၣ် ဘၣ်တဲဝဲအၤမ့ၣ် အၤမ့ၣ်လီၤ. အဃိသတးန့ၣ် ပှၤဂီၢ်မုၢ် ယွၤအပှၤဂီၢ်မုၢ်န့ၣ် တဘၣ်ဆှၢကမၣ်လိာ်အသးဘၣ်. ကဘၣ်ဆှၢလိာ်အသးလၢကစၢ်ယွၤအတၢ်သိၣ်တၢ်သီအတၢ်မၤလိာ် လၢကစၢ်ယွၤအကျဲမ့ၢ်ကျဲတီအပူၤန့ၣ်လီၤ. အဝဲအံၤန့ၣ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် အခီပညီန့ၣ် ကဲထီၣ်ယွၤပှၤဃုထၢဖိ ခီဖျိတိၢ်န့ၢ်ယွၤအတၢ်မၤလိာ်န့ၣ်လီၤ. အခီပညီန့ၣ် ပကဲထီၣ်ယွၤအပှၤဃုထၢဖိ အခီပညီန့ၣ်န့ၣ် လၢကျဲအဘီၣ်အညီဒုတသ့ဘၣ်. အဃိပမ့ၢ်ကဲထီၣ်ယွၤအပှၤဃုထၢဖိ, ဒ်ကစၢ်ယွၤမ့ၢ်တၢ်စီတၢ်ဆှံ တၢ်တီတၢ်လိၤ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးအသိးန့ၣ်န့ၣ် တုၤပကဲထီၣ်ယွၤအပှၤဂီၢ်မုၢ်န့ၣ် ပဘၣ်တိၢ်န့ၢ်ယွၤအတၢ်မၤလိာ် အိၣ်မူတီတီလိၤလိၤ စီစီဆှံဆှံ အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဆီၣ်လီၤသူၣ်ဆီၣ်လီၤသးန့ၣ်လီၤ. အဃိသတးန့ၣ်ဒီး ကဲထီၣ်ယွၤအပှၤဃုထၢဖိ ခီဖျိတၢ်တိၢ်န့ၢ်အတၢ်မၤလိာ်အံၤန့ၣ်လီၤ. ယွၤပှၤကလုာ်ကဲထီၣ်နဲၣ် တိၢ်န့ၢ်သိၣ်သီပိာ်ထွဲဝဲအံၤန့ၣ်လီၤ. အခီပညီ နမ့ၢ်ကဲထီၣ်ယွၤအပှၤကလုာ်န့ၣ် အဝဲနဘၣ်တိၢ်န့ၢ်ကစၢ်ယွၤအကလုၢ်ကထါတၢ်သိၣ်တၢ်သီဒီး နဘၣ်ပိာ်ထွဲဝဲအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကွဲးသိၣ်လုၢ်ထီၣ်တၢ်ဆူယွၤ, ဃူဖိးသးခုကီၢ်ပူၤနၤ, အခီပညီန့ၣ် ကစၢ်ယွၤအကလုၢ်ကထါယဲ နဘၣ်ကွဲးလီၤလၢလၢၢ်ဘ့ၣ်ဘၣ်ညါပူၤ, ပကစၢ်သးဘိယ့ၣ်ၡူးခရံာ်အတၢ်မၤလိာ်ယဲ နဘၣ်ကွဲးအီၤလၢနသးလၢၢ်ဘ့ၣ်ဘၣ်ညါပူၤန့ၣ်လီၤ. ဒီးနဘၣ်လုၢ်ထီၣ်နသးဆူကစၢ်ယွၤအအိၣ်, တၢ်ဆူယွၤဃူဖိးသးခု ကီၢ်ပူၤနၤ, အဝဲန့ၣ်န့ၣ်လၢကီၢ်ပူၤန့ၣ် နကအိၣ်ဒီးတၢ်ဃူတၢ်ဖိး တၢ်သူၣ်ခုသးခု လၢကီၢ်တဘ့ၣ်လၢကစၢ်ယွၤဟ့ၣ်လီၤနၤအံၤန့ၣ်လီၤ. ကစၢ်ယွၤအကလုၢ်ကထါ နမ့ၢ်တတိၢ်န့ၢ်ဖံးဃာ်, ဒီးအဝဲန့ၣ်နအိၣ်မူလၢကီၢ်တဘ့ၣ်အပူၤန့ၣ် နမ့ၢ်တကွဲးလီၤယွၤအကလုၢ်ကထါ တၢ်မ့ၢ်တၢ်တီ ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်ဆှၢနၤ အံးထွဲကွၢ်ထွဲနၤ မ့ၢ်တအိၣ်အဃိသတး ကီၢ်တဘ့ၣ်အပူၤန့ၣ် အိၣ်ဒၣ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်အုးသးအုး တၢ်သူၣ်အုးသးအုးသ့ၣ်တဖၣ်လီၤနီၤ. အဃိသတး ကွဲးသိၣ်လုၢ်ထီၣ်တၢ်ဆူယွၤ ဃူဖိးသးခုကီၢ်ပူၤနၤအံၤန့ၣ်လီၤ. အဝဲအဆၢဖိ 1 ပတုၤလၢအဆၢဖိ 8 အံၤန့ၣ်လီၤ. ဒီးစီၤမိၤၡ့ဒီးအံၣ်စရ့လးအပှၤသူၣ်က့သးပှၢ်မၤလိာ်ပှၤဂီၢ်မုၢ်ဒီးစံးဝဲဒၣ်, တၢ်မၤလိာ်လၢယမၤလိာ်သုလၢမုၢ်မဆါတနံၤအံၤ တိၢ်န့ၢ်အီၤခဲလၢာ်တက့ၢ်. ဒီးတၢ်ကမၤအသးလၢမုၢ်နံၤလၢသုကခီဂာ်ထံကျိယၤဒ့ၣ်ဆူကီၢ်ပူၤလၢ ယွၤနကစၢ်ဟ့ၣ်လီၤနၤလၢအဘၣ်ပာ်ထီၣ်လၢၢ်ဖးဒိၣ် ဒီးဖှူအီၤဒီးအီကတ့ၢ်လီၤ. အခီပညီန့ၣ် အဝဲသုမ့ၢ်ခီဂာ်ယၤဒ့ၣ်ကျိန့ၣ် သုဘၣ်မၤပူၤထီၣ်လၢၢ်ဆၢ, ဒီးသုဘၣ်မၤတဂၤလၢအီကတ့ၢ်ဒီး အ့ကတ့ၢ်န့ၣ်နီၤ, cement န့ၣ်နီၤ, ဒီးသုဘၣ်ဖှူအီၤဒီးအီကတ့ၢ်လီၤ. ဒီးတုၤနခီဂာ်ဝံၤဒီး နဘၣ်ကွဲးတၢ်သိၣ်တၢ်သီအတၢ်ကတိၤအံၤခဲလၢာ်လၢအလိၤ, ဒ်သိးနကလဲၤနုာ်ဆူထံဂုၤကီၢ်ဂၤအပူၤလၢယွၤနကစၢ်ဟ့ၣ်လီၤနၤကီၢ်တဘ့ၣ်လၢအယွၤဝဲဒီးတၢ်နုၢ်ထံဒီးကနဲစီဒ်ယွၤနပၢ်တဖၣ်အကစၢ်ကတိၤတၢ်ဒီးနၤအသိးန့ၣ်လီၤ. အခီပညီန့ၣ်န့ၣ် နလဲၤနုာ်ဒံးဧါန့ၣ် အဝဲနဘၣ်ကွဲးလီၤဒံးဃာ် ကစၢ်ယွၤအတၢ်သိၣ်တၢ်သီသ့ၣ်တဖၣ်လၢအခီပညီန့ၣ် လၢၢ်အလိၤ လၢနမၤထီၣ်နပူၤထီၣ် နဘၣ်ကွဲးလီၤဒံးဃာ်, ဒီးအဝဲအံၤန့ၣ်န့ၣ် နကလဲၤနုာ်ဆူကီၢ်တဘ့ၣ်အပူၤန့ၣ် နကလဲၤနုာ်ဒီး ယွၤကလုၢ်ကထါ ယွၤတၢ်သိၣ်တၢ်သီလၢအဟ့ၣ်လီၤနၤလီၤ. တမ့ၢ်နကလဲၤနုာ်ဆူကီၢ်တဘ့ၣ်အံၤဒီး နကမၤတၢ်ဒ်တၢ်ဘၣ်နသးအသိးအံၤဘၣ်လီၤ. အဆၢဖိ 4 ဒီးဆူညါန့ၣ်, ဒီးတုၤသုတခီအထံကျိယၤဒံးဒီး ယကမၤအသးလၢသုဘၣ်ပာ်ထီၣ်လၢၢ်တဖၣ်လၢ ယမၤလိာ်သုလၢမုၢ်မဆါတနံၤညါလၢကစၢၢ်ဂ့ၤဘးလးအလိၤ, ဒီးသုဘၣ်ဖှူအီၤဒီးအီကတ့ၢ်လီၤ. ဒီးနဘၣ်မၤတၢ်လုၢ်လၢယွၤနကစၢ်အဂီၢ်, တၢ်လုၢ်လီၢ်လၢၢ်လီၤ. နတဘၣ်ယူာ်ထီၣ်ထးလၢအလိၤဘၣ်. အခီပညီ နဘၣ်မၤတၢ်လၢလၢၢ်လီၤ. နတဘၣ်မၤလၢထး, ထးအီၤန့ၣ် ဘၣ်သ့ၣ်သ့ၣ်ဒီး ကမ့ၢ်အဃံးကထီၣ်တၢ်ကထီၣ်နီၤ. နဘၣ်မၤယွၤနကစၢ်အတၢ်လုၢ်လီၢ်လၢလၢၢ်ဒီဖျၢၣ်တဖၣ်, ဒီးနဘၣ်လုၢ်တၢ်လုၢ်မ့ၣ်အူလၢအဖီခိၣ်လၢယွၤနကစၢ်အဂီၢ်လီၤ. ဒီးနဘၣ်လုၢ်တၢ်မၤဃူမၤဖိးဖဲန့ၣ်, ဒီးသးခုလၢယွၤနကစၢ်အမဲာ်ညါလီၤ. အဃိသတးန့ၣ် နကလဲၤနုာ်လီၤပှဲၤဒီးတၢ်သူၣ်ခုသးခု, အဝဲမၤတၢ်ဃူတၢ်ဖိး တၢ်သူၣ်ခုသးခုလၢယွၤကစၢ်အမဲာ်ညါ လုၢ်ထီၣ်ပာ်ထီၣ်တၢ်နီၤ. အဆၢဖိ 8 နဘၣ်ကွဲးတၢ်သိၣ်တၢ်သီအံၤ အတၢ်ကတိၤခဲလၢာ်ဂ့ၤ ဖျါလၢလၢၢ်အဖျၢၣ်တဖၣ်အလိၤလီၤ. တၢ်ကတိၤယဲနဘၣ်ကွဲးလီၤ အိၣ်ဒီးအဂ့ၢ်အဝီဂ့ၤဂ့ၤဘၣ်ဘၣ် အိၣ်ဖျါလၢလၢၢ်သ့ၣ်တဖၣ်အလိၤလီၤ. တဘၣ်ကွဲးစကွံစကွါနီၤ. အခီပညီန့ၣ်န့ၣ် နဘၣ်ကွဲးလီၤယွၤအတၢ်သိၣ်တၢ်သီ ယွၤအတၢ်မၤလိာ်သ့ၣ်တဖၣ် ဒ်အစံးဝဲအတဲဝဲအသိး မၤအါထီၣ်တဂ့ၤ မၤစှၤလီၤတဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ကဲထီၣ်ယွၤပှၤဃုထၢဖိ ဆိၣ်ဂ့ၤဆိၣ်အၢ အၢၣ်လီၤဒိအံၤန့ၣ်လီၤ. အခီပညီန့ၣ်န့ၣ် နကဲထီၣ်ယွၤပှၤဃုထၢဖိ ဒ်ကစၢ်ယွၤမၤလိာ်တၢ်ဆိၣ်ဂ့ၤ, တၢ်အဝဲတၢ်ဆိၣ်ဂ့ၤအကျဲလီၤ. အဝဲတၢ်ဆိၣ်အၢအကျဲလီၤ. အဃိသတးန့ၣ် နဘၣ် ဒ်ကစၢ်ယွၤမၤလိာ်နၤအသိးန့ၣ် နကဘၣ်အၢၣ်လီၤဝဲဒၣ် မ့ၢ်အဝဲတၢ်ဆိၣ်ဂ့ၤအကျဲလီၤ. မ့ၢ်အဝဲန့ၣ်တၢ်လၢယကဘၣ်ဟးဆှဲးအီၤအကျဲလီၤ. အဃိသတးတၢ်ဆိၣ်ဂ့ၤတၢ်ဆိၣ်အၢ ယမ့ၢ်တဟးဆှဲးအဃိသတးန့ၣ်ဒီး အခီပညီတၢ်ဆိၣ်အၢကဘၣ်ယၤလီၤ. မ်အဘၣ်ယၤတက့ၢ် ဒ်ပစံးဒၣ်အသိးဒ်န့ၣ်အသိးနီၤ. ဒီးနဘၣ်စံးလၢအၤမ့ၣ်အံၤန့ၣ်လီၤ. ကဲထီၣ်ယွၤပှၤဃုထၢဖိ ဆိၣ်ဂ့ၤဆိၣ်အၢ တၢ်ဆိၣ်ဂ့ၤဆိၣ်ဝါအကျဲန့ၣ် အၢၣ်လီၤ ဒိကနၣ်အီၤဒီးအၢၣ်လီၤတက့ၢ်. အဝဲန့ၣ်မ့ၢ်ဖဲအဆၢဖိ 9 ပလၢ 14 လီၤ. အဝဲ 9, 10 ဒ်ဒီးဖးဝဲန့ၣ်, ဒီးစီၤမိၤၡ့ဒီးပှၤလုၢ်ဒီးပှၤလုၢ်ဖိကတိၤတၢ်ဒီးအံၣ်စရ့လးခဲလၢာ်ဒီးစံးဝဲဒၣ်, ပလီၢ်နသးဒီးကနၣ်တက့ၢ်, အံၣ်စရ့လးဧၢ, တၢ်လၢမုၢ်မဆါတနံၤ နကဲထီၣ်လံ ယွၤနကစၢ်အပှၤဂီၢ်မုၢ်လံ. အဃိသတးန့ၣ်န့ၣ်ဒီး အခဲအံၤပှဲၤန့ၣ် အဆၢကတီၢ် 2028 န့ၣ်န့ၣ် အဝဲအံၤန့ၣ်န့ၣ် ပထံၣ်လၢဖုသၣ်ပျုၢ်ဒိးဆူၣ်ဒိးဘျၢအသးန့ၣ်နီၤ, လၢတၢ်န့ၣ်အဃိသတး ပကဲထီၣ်ယွၤအပှၤဂီၢ်မုၢ်လၢထံတဘ့ၣ်ကီၢ်တဘ့ၣ် ပပှၤကလုာ်စးထီၣ်လၢ ဖုသၣ်ပျုၢ်ဒိးဆူၣ်ဒိးဘျၢအသးနီၤ, အဝဲလၢတၢ်သးခုကစီၣ်အပှၤဂီၢ်မုၢ်လီၤ. မ့မ့ၢ်လၢယွၤအပှၤဂီၢ်မုၢ် အခီပညီန့ၣ်န့ၣ်လၢ အသ့ၣ်ညါကစၢ်ယွၤဒ်ဒီး အဝဲအံၤန့ၣ် အိၣ်ဒၣ်လၢပျၢၤလၢကစၢၢ်ဒၣ်ဧါလီၤ. အိၣ်ဒၣ်လၢပျၢၤလၢကစၢၢ်ဒၣ် ဟီၣ်ခိၣ်ကဲသီသဘှဲဖီ မ့ၢ်မတၤတ့မတၤဘှီ, အဝဲန့ၣ်ပှၤကလုာ်ပှၤကညီမိၢ်ပၢ်ဖံဖုသ့ၣ်တဖၣ်လၢညါခီန့ၣ်သ့ၣ်ညါပှၤ ပမိၢ်ပၢ်ဖံဖုပလီၤစၢၤလၢပှၤလၢအသ့ၣ်ညါယွၤ ဘၣ်ဆၣ်က့ပတၢ်ကွဲးနီၣ်ဆၢန့ၣ်တအိၣ်, ဘၣ်ဆၣ်က့တုၤလီၤလၢဖုသၣ်ပျုၢ် ဒိးဆူၣ်ဒိးဘျၢထံ ပမ့ၢ်ပှၤတကလုာ်လၢအိၣ်ဒီးတၢ်သ့ၣ်ညါယွၤ, ဒီးအဝဲ ဝဲၢ်ကိန့ၣ် ဖိဝဲၢ်ကိန့ၣ် ဟဲစိာ်အံၤန့ၢ်ပှၤ လံာ်ဧိၤလ့ၣ်ဧိၤသ့ၣ်တဖၣ်ဒီး ပအိၣ်ဒီးလံာ်စီဆှံအတၢ်ကွဲးသ့ၣ်တဖၣ်, ဒီးအဝဲအံၤန့ၣ် ပကဲထီၣ်ယွၤအပှၤတကလုာ် လၢကစၢ်ယွၤ ယွၤအပှၤဂီၢ်မုၢ် ကစၢ်ယွၤအဂီၢ်လံ. အဆၢဖိ 15, ဒီးနဘၣ်ဒိကနၣ်ယွၤနကစၢ်အကလုၢ်ကထါ, ဒီးတိၢ်န့ၢ်အတၢ်မၤလိာ်ဒီးတၢ်သိၣ်တၢ်သီ လၢယမၤလိာ်နၤလၢမုၢ်မဆါတနံၤအံၤလီၤ. တၢ်လၢမုၢ်တနံၤန့ၣ် စီၤမိၤၡ့မၤလိာ်ပှၤဂီၢ်မုၢ်ဒီး စံးဝဲဒၣ်, တုၤသုလဲၤခီအထံကျိယၤဒ့ၣ်ဒီးပှၤတဖၣ်အံၤ ကဆၢထၢၣ်လၢကစၢၢ်ကြံစံၣ်လိၤ, ဒ်သိးအကဆိၣ်ဂ့ၤပှၤဂီၢ်မုၢ်, အဝဲန့ၣ်န့ၣ် ပှၤလၢအဆိၣ်ဂ့ၤပှၤဂီၢ်မုၢ်အိၣ် ဃုဂၤဖဲန့ၣ်လီၤ. ဒ်သိးကဆိၣ်ဂ့ၤပှၤဂီၢ်မုၢ်, စီၤၡမ့ၣ်အိၣ်, စီၤလ့ဝံ, စီၤယူဒၤ, စီၤယံၤစကၤ, စီၤယိၤသး, ဒီးစီၤဘံၣ်ယၤမံၣ်လီၤ. အဝဲန့ၣ် ပှၤလၢအကဆိၣ်ဂ့ၤပှၤဂီၢ်မုၢ် ပှၤတဘၣ်ဒိကနၣ် အဝဲသ့ၣ်ကဆိၣ်ဂ့ၤပှၤဂီၢ်မုၢ်ဒ်လဲၣ်. ဒီးအဆၢဖိ 14 အံၤန့ၣ်စံးဝဲဒၣ်လၢ ဒီးပှၤတဖၣ်အံၤကဆၢထၢၣ်လၢကစၢၢ်ဂ့ၤဘၤလး ဒ်အကဆိၣ်အၢတၢ် ရူၤဘ့ၣ်, ကးဒီးအၤၡ့ၣ်, စဘူလိၣ်, ဒၣ်, ဒီးနၤတလံလီၤ. ခီပညီ ပှၤလၢအကပာ်ဖျါထီၣ်တၢ်ဆိၣ်ဂ့ၤအကျဲအိၣ်, ပှၤလၢအကပာ်ဖျါထီၣ်တၢ်ဆိၣ်အၢအကျဲ, တၢ်ဆိၣ်ဂ့ၤအကျဲ နကဘၣ်ပိာ်ထွဲ, တၢ်ဆိၣ်အၢအကျဲ နကဘၣ်ဒိကနၣ်, ဒီးခီပညီ နကဘၣ်ဟးဆှဲးအီၤန့ၣ်လီၤ. ဒီးပှၤလ့ၤဝံဖိကတိၤတၢ်, ဒီးစံးဘၣ်ပှၤအံၣ်စရ့လးဖိ လၢအကလုၢ်ဖးဒိၣ်, အဃိသတးန့ၣ်န့ၣ်ဒီး တၢ်ဆိၣ်ဂ့ၤတၢ်ဆိၣ်အၢအကျဲန့ၣ် ပှၤလၢအ pronounce တၢ်ဆိၣ်ဂ့ၤအိၣ်, curse အိၣ်, ပှၤလၢအ pronounce curse အိၣ်, ဒီးတၢ်ဝဲန့ၣ်အဖီခိၣ်န့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်စံးဘၣ်ကတိၤတၢ်ဒီးပှၤဂီၢ်မုၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် လ့ၤဝံ ဒ်ယွၤစံးသိးတဲ, ဂီၢ်မုၢ်အၤမ့ၣ် စံးပိာ်ထွဲလီၤ. အဃိသတး ပှၤလ့ၤဝံဖိန့ၣ် ဒ်မ့ၢ်ယွၤပှၤဃုထၢအသိးန့ၣ် တၢ်ဆိၣ်ဂ့ၤကျဲ တၢ်ဆိၣ်အၢကျဲန့ၣ် အဝဲကတဲဝဲဒၣ်ဒီးပှၤဂီၢ်မုၢ်န့ၣ်န့ၣ် ကဘၣ်ဒိကနၣ်ဒီးစံးဝဲပိာ်ထွဲဝဲအံၤန့ၣ်လီၤ. လ့ၤဝံ ဒ်ယွၤစံးသိးတဲ, ဂီၢ်မုၢ်အၤမ့ၣ် စံးပိာ်ထွဲအံၤန့ၣ်လီၤ. အဝဲဆၢဖိ 15 ပလၢ 26 န့ၣ်လီၤ. အဆၢဖိ 15 ပလၢ 26 ဒီးပှၤလၢအတ့တၢ်ဂီၤစိာ်ပျၢ်အသး, တၢ်ဂီၤသိအသး, တၢ်သးဘၣ်အၢလၢယွၤ, ပှၤမၤတၢ်ဖိအစုအတၢ်မၤ, ဒီးပာ်ဝဲလၢအလီၢ်ခူသူၣ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤခဲလၢာ် ကစံးဆၢတၢ်ဒီးစံးအၤမ့ၣ်. ပှၤလၢအမၤတၢ်ဂီၤစိာ်ပျၢ် တ့တၢ်ဂီၤတၢ်ဖီၣ်တဂ့ၤ, အဝဲအံၤန့ၣ် ထီဒါက့ၤတၢ်မၤလိအထံၣ် 10 န့ၣ်လီၤ. အဆၢဖိ 16 န့ၣ် ပှၤလၢအမၤအမိၢ်အပၢ်တရီတပါတဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤမုၣ်ခဲလၢာ်ကစံးအၤမ့ၣ်. လၢတၢ်မၤလိစ့ၢ် ယူးယီၣ်နမိၢ်ဒီးနပၢ်တက့ၢ်. ခဲပှၤလၢအမၤတရီတပါမိၢ်ပၢ်ယဲန့ၣ်လီၤ. အဆၢဖိ 17 ပှၤလၢအသုးပှၤလၢအကီၢ်ဃၢၤ ပှၤလၢအဃၢၤအဟီၣ်ခိၣ်အပနီၣ်အလီၢ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်အံၤန့ၣ်လီၤ. အခီပညီန့ၣ်န့ၣ် ဟီၣ်ခိၣ်အလီၢ်အပနီၣ် ဒ်တၢ်န့ၢ်သါအသိးန့ၣ် တဘၣ်သုးအီၤဘၣ်လီၤ. အဆၢဖိ 18 ပှၤလၢအမၢ ပှၤမဲာ်ဘျီၣ်ဟးဖျိးကျဲတဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. ပှၤမဲာ်ဘျီၣ်ဝဲန့ၣ်န့ၣ် နတဘၣ်မၢအဟးဖျိး, ပှၤမဲာ်ဘျီၣ်ဝဲန့ၣ်န့ၣ် ခီပှၤလၢတသ့ၣ်ညါတၢ်သူၣ်ဖးသးဖး ဖံးတသ့မၤတသ့ တၢ်ကီတၢ်ခဲအိၣ် တုၤတဖီၣ်ယာ်လီၤဒီးဟါမၢ်ကွံာ်တဂ့ၤန့ၣ်လီၤ. အဝဲန့ၣ်န့ၣ် တဘၣ်မၤဒ်န့ၣ်ဘၣ်. အဆၢဖိ 19 ပှၤလၢအဘိးကမၣ်ပှၤတခီဘီမုၢ်ဖိ ပှၤဖိၣ်ဃဲ ပှၤမုၣ်ကမဲအတၢ်စံၣ်ညီၣ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. အခီပညီ မုၣ်ကမဲဖိ ပှၤဖိယာ်ဖိန့ၣ် နကဘၣ်အံးထွဲကွၢ်ထွဲ နကဘၣ်ဆှၢန့ၣ်လီၤ. 20 န့ၣ် ပှၤလၢအမံဃုာ်ဒီးအပၢ်အမါတဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. အဂ့ၢ်ဒ်အံၤ, သလဲထီၣ်အပၢ်အစုခီၣ်ထံးလီၤ. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. နမိၢ်နပၢ်န့ၣ် နဘၣ်ယူးယီၣ်လီၤ, နတဘၣ်မၤတရီတပါဘၣ်အံၤန့ၣ်လီၤ. 21 န့ၣ် ပှၤလၢအမံဃုာ်ဒီးဆၣ်ဖိကီၢ်ဖိတမံၤမံၤတဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. အခီပညီန့ၣ်န့ၣ် တၢ်လၢဂီၢ်မုၢ်ထီၣ် အဝဲစ့ၢ်န့ၣ်ဒီး အထူသနူစ့ၢ်န့ၣ် environment စ့ၢ်န့ၣ် အဝဲစ့ၢ်အထူသနူအလီၤပျံၤစ့ၢ်န့ၣ် ကအိၣ်မနုၤညါ. အဃိသတးန့ၣ်န့ၣ်ဒီး ကစၢ်ယွၤအတၢ်သိၣ်တၢ်သီအတၢ်မၤလိာ်န့ၣ် ဘၣ်စံးတံၢ်ဃာ်ဝဲဒၣ်နီၤ. 22 န့ၣ် ပှၤလၢအမံဃုာ်ဒီးအဒီပုၢ်ဝဲၢ်မုၣ်တဂၤ အပၢ်အဖိမုၣ်မ့ၢ်ဂ့ၤ အမိၢ်အဖိမုၣ်မ့ၢ်ဂ့ၤ မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. Half brother, half sister စ့ၢ်န့ၣ်နီၤ. ဒီး 23 န့ၣ် ပှၤလၢအမံဃုာ်ဒီးအမံပှၤပိာ်မုၣ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. အခီပညီန့ၣ် နမံပှၤပိာ်မုၣ်စ့ၢ်ကီးန့ၣ် အဝဲမ့ၢ်ဒၣ်နမိၢ်အီၤလီၤ. 24 န့ၣ် ပှၤလၢအကျီခူသူၣ်ပှၤလၢအဃၢၤတဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. 25 ပှၤလၢအဟံးန့ၢ်အဘူးအလဲ ဒ်သိးကမၤသံပှၤ အဝဲန့ၣ် ကြေးစားသမား ယဲ, ကြေးစားလူသတ်သမား ယဲန့ၣ် ဒ်သိးကမၤသံပှၤလၢအတၢ်ဒဲးဘးတအိၣ်ဘၣ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒီးပှၤဂီၢ်မုၢ်ခဲလၢာ်ကစံးအၤမ့ၣ်. ဒီး 26 န့ၣ်န့ၣ် ပှၤလၢအဒုး အတဒုးအိၣ်ဂၢၢ်ဆိးကျၢၤဘၣ်တၢ်သိၣ်တၢ်သီအံၤအတၢ်ကတိၤ, ဒ်သိးအကမၤအီၤတဂၤန့ၣ် မ်ဘၣ်တၢ်ဆိၣ်အၢတက့ၢ်. ဒီးပှၤမုၣ်ခဲလၢာ်ကစံးအၤမ့ၣ်. အဃိသတးန့ၣ်န့ၣ်ဒီး နဘၣ်ဒိကနၣ် တၢ်ဆိၣ်ဂ့ၤအကျဲ, တၢ်ဆိၣ်ဂ့ၤအကျဲ, ဒီးအခီပညီနဘၣ်ပိာ်ထွဲဒီးနဘၣ်စံးထွဲလၢအၤမ့ၣ်အံၤန့ၣ်လီၤ. အဃိသတးဒ်ကစၢ်ယွၤတဲဝဲအသိး ပကဒိကနၣ်, ဒီးပကမ့ၢ်ယွၤအပှၤဂီၢ်မုၢ် လၢအပိာ်ယွၤအကျဲ, ဒီးဆှၢက့ၤပှၤခဲလၢာ်ဆူကစၢ်ယွၤအအိၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤတဆၢဒိၣ် ပမၤလိကစၢ်ယွၤအကလုၢ်ကထါ, ပတလီၤဘှံးလီၤတီၤဘၣ်, ဒီးပသူၣ်ခုသးခု, သူၣ်ပိၢ်သးဝးအါထီၣ်ဒီးတၢ်ဘျုးလီၤ. လၢတၢ်န့ၣ်ကွၢ် တနံၤညါအတၢ်မၤလိ ပကဲထီၣ်ပှၤတကလုာ် လၢအိၣ်မူဒံးတၢ်ဘၣ်ယွၤအသးကသိးန့ၣ် ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ မုၢ်မဆါတနံၤပအိၣ်ဒီး ပဒူပသဝီ ပတၢ်အိၣ်ဖှိၣ် ပတၢ်အိၣ်ဆိးအလီၢ်အကျဲ ကစၢ်ယွၤဆိၣ်ဂ့ၤက့ၤ မိၢ်ပၢ်သရၣ်သမါ တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် ကဆှၢပှၤလၢကစၢ်ကျဲမ့ၢ်ကျဲတီ, ဒီးပကပိာ်ထွဲလၢတၢ်တီတၢ်လိၤ ဒီးအဒိၣ်ကတၢၢ် ပပာ်ဒိၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ ပကအဲၣ်ဖးအီၤ, ပကသူၣ်ဝံၣ်သးဆၢ စံးထီၣ်ပတြၢၤကစၢ်ယွၤ တဘိယူၢ်ဃီ ဒ်ကစၢ်ယွၤအပှၤတကလုာ်အသိးကသ့ဒၣ်ဝဲန့ၣ် မၤစၢၤက့ၤပှၤ ပှၤဂီၢ်မုၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒီးပှၤကလုာ်တနီၤထီဒုၣ်ထီဒါလိာ်သကိးအသး ကစၢ်ဆိၣ်ဂ့ၤက့ၤဒ်သိးဒီး ပကဒိးန့ၢ်ဘၣ်က့ၤတၢ်ဃူတၢ်ဖိးအမ့ၢ်အတီ ကသ့ဒၣ်ဝဲန့ၣ် မၤစၢၤတက့ၢ်. ပဃ့သးနၤခဲလၢာ် ပစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ